ယစံးဘျုးကစၢ်ယွၤအဘျုးအဖှိၣ်ဒိၣ်ဒိၣ်အါအါန့ၣ်လီၤ. တၢ်ဆၢကတီၢ်ဒ်သိးအံၤန့ၣ် ယဒိးန့ၢ်ဘၣ်ယဲ တဘျီဘၣ်တဘျီ, ခီဖျိလၢ ပနီၢ်သရၣ်မုၣ်ဒီးပဝဲၢ်သ့ၣ်တဖၣ်, ပဝဲၢ်သရၣ်သ့ၣ်တဖၣ် အတၢ်ဟ့ၣ်ခွဲးဟ့ၣ်ယာ်ယၤအဃိသတးန့ၣ်လီၤ. ဒီးမုၢ်ဂီၤဒီကတီၢ်နၣ်ရံၣ်အံၤန့ၣ် ယစံးဘျုးကစၢ်ယွၤ လၢအထိၣ်ဂၢၢ်ထၢၣ်ပှၤ, ဒီးဟ့ၣ်ပှၤဂံၢ်ဘါ လၢအကြၢးကၢကီၢ်ဒီးပှၤအဃိသတးန့ၣ်လီၤ. မုၢ်ဂီၤဒီကတီၢ်နၣ်ရံၣ်အံၤ လၢတၢ်ဟ့ၣ်ဂံၢ်ဘါလိာ်သကိးသးအဂီၢ်န့ၣ် ယဃုထၢထီၣ်ယဲဒၣ်လံာ်စီဆှံတၢ်မ့ၢ်တၢ်တီတတီန့ၣ်လီၤ. ဖျါဝဲဒၣ်ဖဲလံာ်အ့းဖ့းစူးအဆၢဖးဒိၣ် 5 အဆၢဖိ 16 ဒီး 17, လံာ်အ့းဖ့းစူးအဆၢဖးဒိၣ် 5 အဆၢဖိ 16 ဒီးတုၤလၢ 17, ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ် မ့ၢ်အအၢအသီလီၤ. မၤသးဒ်န့ၣ်ဒီး ကဲထီၣ်လၢပှၤဟးဂီၤဖိတဂ့ၤ. မ့မ့ၢ်တၢ်ဘၣ်ကစၢ်အသးဒ်လဲၣ်ဒ်လဲၣ်န့ၣ် သ့ၣ်ညါနၢ်ပၢၢ်တက့ၢ်. လၢလံာ်စီဆှံတၢ်မ့ၢ်တၢ်တီတတီအံၤအဖီခိၣ်န့ၣ် ယပာ်လီၤယဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် ယွၤအဲၣ်ဒိးလၢပမၤတၢ်မနုၤလဲၣ်. ယွၤအဲၣ်ဒိးလၢပမၤတၢ်မနုၤလဲၣ်. တၢ်ကတိၤလၢညါတစဲးန့ၣ် လံာ်အ့းဖ့းစူးတဘ့ၣ်အံၤန့ၣ် ပှၤကွဲးတၢ်န့ၣ်မ့ၢ်ဝဲဒၣ် သရၣ်ဖးဒိၣ်စီၤပီလူး, ဒီးအဝဲကွဲးတၢ်အဆၢကတီၢ်န့ၣ်မ့ၢ်ဝဲဖဲ ခ.န. 60, 62 န့ၣ်လီၤ. ဒီးဖဲအဝဲကွဲးလံာ်အံၤအဆၢကတီၢ်န့ၣ် အဝဲတအိၣ်ဘၣ်လၢတၢ်သဘျ့အပူၤဘၣ်. မ့မ့ၢ်တခီန့ၣ် ဘၣ်အိၣ်ဝဲဒၣ်လၢ တၢ်စၢဃာ်အကတီၢ်လၢရိမ့ၤအဃိာ်ပူၤန့ၣ်လီၤ. ဘၣ်ဆၣ်သရၣ်ဖးဒိၣ်စီၤပီလူးအံၤန့ၣ် အဝဲအသးတဟးဂီၤလၢယွၤအတၢ်ဖံးတၢ်မၤအပူၤဘၣ်. မ့မ့ၢ်တခီန့ၣ် အဝဲကွဲးဟ့ၣ်ဂံၢ်ဘါဝဲဒၣ်ပှၤအ့းဖ့းစူးဖိသ့ၣ်တဖၣ်, ကွဲးသဆၣ်ထီၣ်ဝဲဒၣ်, ဒီးပဘၣ်သ့ၣ်ညါစ့ၢ်ကီးလၢအဝဲကွဲးဟ့ၣ်ဂံၢ်ဟ့ၣ်ဘါစ့ၢ်ကီး ပဝဲကစၢ်အဖိမုၣ်ဖိခွါ လၢမုၢ်မဆါတနံၤညါအံၤသ့ၣ်တဖၣ်စ့ၢ်ကီးန့ၣ်လီၤ. လံာ်အ့းဖ့းစူးအဆၢဖးဒိၣ် 5 အဆၢဖိ 16, 17 အပူၤန့ၣ်တဲဘၣ်ပှၤ တၢ်ဆၢကတီၢ် ဒီးတၢ်ခွဲးတၢ်ယာ်လၢပဒိးန့ၢ်ဘၣ်အီၤန့ၣ် ပဘၣ်သူအီၤအဂ့ၤကတၢၢ်န့ၣ်လီၤ. မ့ၢ်အဂ့ၢ်ဒ်လဲၣ်, မုၢ်နံၤတဖၣ်န့ၣ် မ့ၢ်အအၢအသီလီၤ. အဃိဒီး ပတၢ်အိၣ်မူအပူၤန့ၣ် ပတဘၣ်အိၣ်မူဒ်ပှၤဟးဂီၤဖိအတၢ်အိၣ်မူအသိးဘၣ်. ပှၤဟးဂီၤဖိအတၢ်အိၣ်မူန့ၣ် အကတၢၢ်န့ၣ်ဆူတၢ်ဟးဂီၤန့ၣ်လီၤ. အဃိဒီးလၢပကဒိးန့ၢ်ဘၣ်ယွၤအတၢ်ဆိၣ်ဂ့ၤအဂီၢ်န့ၣ် သရၣ်ဖးဒိၣ်စီၤပီလူးကွဲးဟ့ၣ်ဂံၢ်ဟ့ၣ်ဘါ ဟ့ၣ်သဆၣ်ထီၣ်ဝဲဒၣ် ပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲး လၢပကကျဲးစၢးဃုသ့ၣ်ညါ နၢ်ပၢၢ်တၢ်လၢအဘၣ်ယွၤအသးသ့ၣ်တဖၣ်န့ၣ်လီၤ. အဒိန့ၣ် ပှၤလၢပအဲၣ်ဘၣ်အီၤတဂၤန့ၣ် ဒ်သိးကအဲၣ်ဘၣ်ပှၤအဂီၢ်န့ၣ် အဆိန့ၣ် ပဃုသ့ၣ်ညါဝဲအတၢ်ဘၣ်သး, ဒီးပကျဲးစၢးအိၣ်မူထွဲဒ်အတၢ်ဘၣ်သးအသိးန့ၣ်လီၤ. ဒ်န့ၣ်အသိးလီၤ. ကစၢ်ယွၤလၢပစူၢ်အီၤနာ်အီၤတဂၤအံၤန့ၣ် အဝဲအတၢ်အဲၣ်န့ၣ် တဒ်သိးပဝဲဟီၣ်ခိၣ်ဖိအတၢ်အဲၣ်အသိးဘၣ်. အဝဲအဲၣ်ဆိတ့ၢ်လံပှၤအဃိသတးဒီး အလီၢ်အိၣ်စဲဃဲးလၢပဘၣ်သ့ၣ်ညါနၢ်ပၢၢ်စ့ၢ်ကီး အဝဲအတၢ်တိာ်, အဝဲအတၢ်ဘၣ်သး လၢပဝဲကစၢ်အဖိမုၣ်ဖိခွါသ့ၣ်တဖၣ်အဖီခိၣ် မ့ၢ်တၢ်ဒ်လဲၣ်န့ၣ် ပကဘၣ်သ့ၣ်ညါ ဒီးပကဘၣ်အိၣ်မူမၤထွဲဒ်အတၢ်အဲၣ်ဒိးသ့ၣ်တဖၣ်အသိးစ့ၢ်ကီးန့ၣ်လီၤ. အဃိဒီးတနံၤအံၤ ယွၤအတၢ်အဲၣ်ဒိးလၢပဝဲအဖိမုၣ်ဖိခွါတဖၣ်အဖီခိၣ်ဒုန့ၣ် ကအိၣ်ဝဲဒၣ်အါမံၤန့ၣ်လီၤ. ဘၣ်ဆၣ်ပကဟ့ၣ်ဂံၢ်ဘါဒီး ဒုးသ့ၣ်နီၣ်ထီၣ်လိာ်သကိးပသးလၢမုၢ်ဂီၤဒီးကတီၢ်နၣ်ရံၣ်အံၤန့ၣ် ထဲတၢ်နီၤဖးဖိသၢမံၤစ့ၢ်ကီးန့ၣ်လီၤ. တၢ်တၢတမံၤန့ၣ် ယွၤအဲၣ်ဒိးလၢပကကဲထီၣ်တၢ်ကပီၤ, ယွၤအဲၣ်ဒိးလၢပကကဲထီၣ်တၢ်ကပီၤ. ပမ့ၢ်ကွၢ်လံာ်ခံစီၤပၤအဆၢဖးဒိၣ် 5 အပူၤန့ၣ် ပာ်ဖျါဝဲဒၣ် စူၤရ့အသုးခိၣ်စီၤနၤမၣ် တဘျီန့ၣ် အဝဲလဲၤဒုးတၢ်ဒီးဟဲက့ၤစိာ်မၢကဲကုၢ်ဝဲဒၣ် အံၣ်စရ့လးမုၣ်ဖိတဂၤ လၢအမါအဂီၢ်, မ့ၢ်ဒ်သိးဒီးအဝဲကဟဲက့ၤဒီး ကကွၢ်ထွဲမၤစၢၤဝဲဒၣ် ဟံၣ်ဃီအတၢ်ဖံးတၢ်မၤစ့ၢ်ကီးန့ၣ်လီၤ. ပိာ်မုၣ်ဖိအံၤန့ၣ် အဝဲဘၣ်လဲၤအိၣ်ဝဲဒၣ်လၢ ပှၤဘါတၢ်ဂီၤအထံအကီၢ်, တကးဒံးဘၣ်န့ၣ် ဘၣ်အိၣ်ဝဲဒၣ်လၢပှၤဘါတၢ်ဂီၤအဟံၣ် ဒီးဘၣ်မၤန့ၢ်ဝဲဒၣ်စီၤနၤမၣ်အမါအတၢ်, ဒီးဖဲပှၤမၢအီၤ တၢ်ဖံးတၢ်မၤတမံၤလၢ်လၢ်န့ၣ် ပိာ်မုၣ်ဖိအံၤန့ၣ် အဝဲဘၣ်မၤဝဲဒၣ်န့ၣ်လီၤ. ဘၣ်တနံၤန့ၣ် ပိာ်မုၣ်ဖိအံၤန့ၣ် အဝဲသ့ၣ်ညါဝဲလၢ အကစၢ်စီၤနၤမၣ်န့ၣ် အဝဲအိၣ်ဒီးတၢ်ဆါအၢန့ၣ်လီၤ. အဃိဒီး ပိာ်မုၣ်အံၤန့ၣ် အသးအိၣ်ဘၣ်ဝဲဒၣ်အကစၢ်စီၤနၤမၣ်, ဒီးစံးဘၣ်ဝဲဒၣ်စီၤနၤမၣ်အမါ, ဒီးစံးဘၣ်ဝဲ ယကစၢ်, မၢယကစၢ်လဲၤဆူၡၤမရံ, ဒီးဆၢထၢၣ်လၢယွၤအပှၤကညီအမဲာ်ညါတက့ၢ်. တုၤနုၤတစု ကမၤဘျါက့ၤအီၤလၢအတၢ်ဆါအၢလီၤ. ပထံၣ်ဘၣ်လၢ ပိာ်မုၣ်ဖိအံၤန့ၣ် နာ်န့ၢ်ကစၢ်ယွၤလၢအစူၢ်ဝဲနာ်ဝဲ, ဒီးသ့ၣ်ညါထံဝဲဒၣ် ယွၤကမၤဘျါန့ၢ်စီၤနၤမၣ်အတၢ်ဆါအဃိဒီး, အဝဲတဲဝဲဒၣ်ဒူဒူဘူၣ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီးပထံၣ်ဘၣ်လၢစီၤနၤမၣ်တခီန့ၣ် လဲၤဝဲကစီဒီး, ဘၣ်ဆၣ်ယါတဖျၢၣ်န့ၣ် အိၣ်လၢစီၤနၤမၣ်အပူၤလီၤ. မ့ၢ်အဂ့ၢ်ဒ်လဲၣ်, ဖဲဝံမၢအလဲၤဆူၣ်လီၤအသးလၢ ယါဒ့ၣ်အပူၤနွံဘျီန့ၣ်, သုးခိၣ်စီၤနၤမၣ်အသးဒိၣ်ဝဲလီၤ. အဝဲမုၢ်လၢ်ဝဲဒၣ်လၢ ဝံကဟဲလၢအနီၢ်ကစၢ်, ဒီးကမၤတၢ်လီၤလးလၢအီၤန့ၣ်လီၤ. လံာ်ခံစီၤပၤအဆၢဖးဒိၣ် 5 အဆၢဖိ 13 ဒီးတုၤလၢ 14 န့ၣ် ပာ်ဖျါထီၣ်က့ၤဝဲ, ဒီးအခ့အပှၤသုးဘူးအသး, ဒီးစံးလၢအီၤ, ယပၢ်ဧၢ, ဝံတဂၤန့ၣ်မ့ၢ်မၤလိာ်နၤလၢတၢ်ဖးဒိၣ်တမံၤဒီး, နကမၤတမ့ၢ်ဘၣ်ဧါ. တုၤအစံးဘၣ်နၤလုၢ်ထံဒီးကဆှီထီၣ်တက့ၢ်န့ၣ်ဒီး, မၤအလီၢ်အိၣ်အါန့ၢ်အန့ၣ်တက့ၢ်ဆံးဒိၣ်လဲၣ်. အဆၢဖိ 14, ဒီးလဲၤလီၤ, ဒီးဘျၢလီၤအသးလၢယၤဒ့ၣ်အပူၤနွံဘျီ, ဒ်ယွၤအပှၤကညီစံးဝဲအသိးန့ၣ်, ဒီးအဖံအညၣ်ဟဲက့ၤကဒါက့ၤဒ်ဖိဆံးတဂၤအညၣ်အသိးန့ၣ်, ဒီးကဆှီထီၣ်ဝဲလီၤ. ပမ့ၢ်ကွၢ်က့ၤစီၤနၤမၣ် အတၢ်ဆါဘျါက့ၤဝဲအံၤန့ၣ် တမ့ၢ်ထဲတၢ်ဆါလၢနီၢ်ခိတမံၤဧိၤဘၣ်. မ့မ့ၢ်တခီ နီၢ်သးအတၢ်ဆါစ့ၢ်ကီး ဘျါက့ၤဝဲဒၣ်စ့ၢ်ကီးန့ၣ်လီၤ. အဃိဒီးပထံၣ်ဘၣ်လၢ အံၣ်စရ့လးမုၣ်ဖိအံၤန့ၣ် အဝဲအတၢ်အိၣ်မူ အသကဲးပဝးဒီးအတၢ်ဖံးတၢ်မၤန့ၣ် ကဲထီၣ်မၤဒိကွၢ်လိတဒိၣ်ကွဲဘၣ် လၢပဝဲမုၢ်မဆါတနံၤညါအံၤ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ်လီၤ. ပိာ်မုၣ်ဖိအံၤန့ၣ် ကဲထီၣ်ဘၣ်ဝဲဒၣ်တၢ်ကပီၤဖးဒိၣ်တဖျၢၣ်, ဒီးအဝဲအတၢ်ကပီၤအံၤန့ၣ် ဒုးကပီၤထီၣ်ဝဲဆှံဆှံအဃိဒီး သုးခိၣ်စီၤနၤမၣ်လၢအတသ့ၣ်ညါကစၢ်ယွၤအမ့ၢ်အတီဒၣ်လဲာ်န့ၣ် သ့ၣ်ညါထံက့ၤဝဲဒၣ်ယွၤအမ့ၢ်အတီန့ၣ်လီၤ. အဆၢဖိ 17 န့ၣ် ပာ်ဖျါထီၣ်က့ၤဝဲ, စီၤနၤမၣ်စံးဝဲဒၣ်, ပှၤကဟ့ၣ်လီၤနခ့နပှၤလၢဟီၣ်ခိၣ်ဘျဲၣ်စိၣ်ကသ့ၣ်လါခံဒုတမ့ၢ်ဘၣ်ဧါ. အဂ့ၢ်ဒ်အံၤ, တၢ်လုၢ်မ့ၣ်အူမ့ၢ်ဂ့ၤ, တၢ်လုၢ်မ့ၢ်ဂ့ၤ, နခ့နပှၤတလုၢ်လၢၤဘၣ်လၢကစၢ်အဂၤတဖၣ်ဘၣ်. ကလုၢ်တၢ်ထဲယွၤတဂၤဧိၤလီၤ. တုၤမ့ၢ်သုးခိၣ်စီၤနၤမၣ်သ့ၣ်ညါက့ၤယွၤအမ့ၢ်အတီ လၢအတၢ်အိၣ်မူအပူၤန့ၣ်ဒီး, အဝဲအိၣ်က့ၤဒီးတၢ်အၢၣ်လီၤတၢ်ဒီးကစၢ်ယွၤ, လၢအဝဲတလုၢ်တၢ်လုၢ်လၢကစၢ်အအုၣ်အဂၤတဖၣ်လၢၤဘၣ်. မ့မ့ၢ်တခီန့ၣ် အဝဲကလုၢ်က့ၤတၢ်လုၢ်ထဲယွၤတဂၤဧိၤန့ၣ်လီၤ. လၢတၢ်န့ၣ်အဃိဒီး ပပၢ်ကစၢ်ယွၤ အဲၣ်ဒိးဝဲဒၣ်လၢပဝဲအဖိမုၣ်ဖိခွါသ့ၣ်တဖၣ် ပကဘၣ်ကပီၤထီၣ်လၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်န့ၣ်လီၤ. ပတၢ်မ့ၢ်တၢ်လၢအအိၣ်ဒီးပှၤန့ၣ် အလီၢ်အိၣ်လၢ ပကဘၣ်သ့ၣ်ညါအီၤလီၤတံၢ်လီၤဆဲး, တၢ်အိၣ်မူအဂ့ၤကတၢၢ်ဒ်ခရံာ်ဖိလံၤပျဲၢ်ဘီၣ်အသိး, ဒီးပာ်ဖျါထီၣ်သကိးယွၤအလၤကပီၤ လၢပတၢ်အိၣ်မူအပူၤ, ဒ်သိးပှၤလၢအတထံၣ်သ့ၣ်ညါဒ်ယွၤအမ့ၢ်အတီသ့ၣ်တဖၣ် ကထံၣ်သ့ၣ်ညါက့ၤ ယွၤအမ့ၢ်အတီအဂီၢ်န့ၣ်လီၤ. လံာ်မးသဲအဆၢဖးဒိၣ် 5 အဆၢဖိ 16 န့ၣ် သိၣ်လိပှၤ, ဒ်န့ၣ်အသိးသုတၢ်ကပီၤန့ၣ် ဒုးကပီၤထီၣ်အီၤလၢပှၤကညီအမဲာ်ညါ, ဒ်သိးအကထံၣ်ဘၣ်သုမၤတၢ်ဂ့ၤ, ဒီးကစံးထီၣ်ပတြၢၤသုပၢ်အိၣ်လၢမူခိၣ်န့ၣ်တက့ၢ်. တၢ်နီၤဖးခံဘီတဘီ, ယွၤအဲၣ်ဒိးလၢပကစူၢ်အီၤနာ်အီၤလၢလၢပှဲၤပှဲၤ, ယွၤအဲၣ်ဒိးလၢပကစူၢ်အီၤနာ်အီၤလၢလၢပှဲၤပှဲၤ. တဘျီန့ၣ် သဝီအိၣ်ဝဲဒၣ်တဖျၢၣ်န့ၣ်လီၤ. လၢသဝီတဖျၢၣ်န့ၣ်အပူၤန့ၣ် တၢ်စံးဝဲဒၣ်လၢ တၢ်ယီၤဃ့နါမးန့ၣ်လီၤ. အဃိဒီး လၢတၢ်ယီၤဃ့ဒ်သိးအံၤအဖီခိၣ်အဃိန့ၣ် ပှၤသဝီဖိသ့ၣ်တဖၣ်န့ၣ် ဘၣ်ကီဘၣ်ခဲဝဲဒၣ် လၢ ထံတအိၣ်ဘၣ်အဃိသတးန့ၣ်လီၤ. လၢတၢ်န့ၣ်အဃိဒီးတနွံန့ၣ် တၢ်အိၣ်ဖှိၣ်သရၣ်န့ၣ် လၢမုၢ်အိၣ်ဘှံးနံၤအဆၢကတီၢ်န့ၣ် အဝဲ ဘိးဘၣ်သ့ၣ်ညါလီၤဝဲဒၣ် လၢမုၢ်ဟါအကတီၢ်န့ၣ် ပကအိၣ်ဒီး တၢ်ထုကဖၣ် အတၢ်ဘူၣ်တၢ်ဘါတကတီၢ် မ့ၢ်ဒ်သိးဒီးပကဒိးန့ၢ်ဘၣ်ဝဲဒၣ် တၢ်စုအဂီၢ်န့ၣ်လီၤ. နၣ်ရံၣ်တၢ်ဆၢကတီၢ်ဘၣ်ဒီး ပှၤဂီၢ်မုၢ်သ့ၣ်တဖၣ်န့ၣ် ဟဲဆူတၢ်ဘူၣ်တၢ်ဘါအလီၢ်န့ၣ် အါအါဂီၢ်ဂီၢ်န့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပိာ်မုၣ်ဖိတဂၤန့ၣ် အဝဲဟဲထီၣ်ဝဲဒၣ် ဒီးလဲၤဆူတၢ်အိၣ်ဖှိၣ်သရၣ်အအိၣ်, ဒီးအဝဲတဲဝဲဒၣ်တၢ်အိၣ်ဖှိၣ်သရၣ်န့ၣ် သရၣ်ဧၢ, ဝံသးစူၤဘၣ်ယၤ, လၢတၢ်တပာ်သူၣ်ပာ်သးအပူၤအဃိသတးန့ၣ် ယသးပ့ၤနီၣ်ကွံာ်ဝဲဒၣ် ယသဒၢမုၢ်န့ၣ်လီၤ. တဘျီဃီန့ၣ်ဒီး တၢ်အိၣ်ဖှိၣ်သရၣ်န့ၣ် ဖဲလၢဖိသၣ်မုၣ် ကတိၤတၢ်ဒီးအဝံၤအလီၢ်ခံန့ၣ် အဝဲအသးဘၣ်ဒိဒိၣ်မးန့ၣ်လီၤ. အဃိဒီးတၢ်အိၣ်ဖှိၣ်သရၣ်န့ၣ် တဲဘၣ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ် စံးဝဲဒၣ်ဒ်လဲၣ်, သုဝဲသ့ၣ်တဖၣ်န့ၣ် သုသဒၢမုၢ်ပာ်စ့ၢ်ကီးဧါ. ဖဲန့ၣ်န့ၣ် ပှၤကိးဒံကိးနီၢ်ဂၤဒဲးန့ၣ် တဲဆၢဝဲဒၣ်တၢ်အိၣ်ဖှိၣ်သရၣ်န့ၣ် ပသဒၢမုၢ်န့ၣ် တပာ်စ့ၢ်ကီးဘၣ်. ဖဲန့ၣ်အဆၢကတီၢ်န့ၣ် တၢ်အိၣ်ဖှိၣ်သရၣ်န့ၣ် စံးဝဲဒၣ် ပဝဲကိးဂၤဒဲးန့ၣ် ပအိၣ်ဒီးတၢ်နာ်လၢပကထုကဖၣ်လၢ တၢ်ကစုအဂီၢ်လီၤ. ထဲဖိသၣ်မုၣ်ဖိတဂၤအံၤ နာ်ဝဲဒၣ်လၢတၢ်ကစုန့ၣ်လီၤ. မ့ၢ်ဝဲတီဝဲလီၤ. အါစုအါဘျီန့ၣ် ပဝဲသ့ၣ်တဖၣ်န့ၣ် ပအိၣ်ဒီးတၢ်နာ်လၢပပူၤဒၣ်ဝဲလီၤ. ဘၣ်ဆၣ်ထဲပှၤစှၤဂၤန့ၣ် နာ်တၢ်လၢယွၤအပူၤန့ၣ်လီၤ. ဒ်န့ၣ်အသိးလီၤ ပမ့ၢ်ကွၢ်လၢ လံာ်တၢမိၤၡ့ အဆၢဖးဒိၣ်22အပူၤန့ၣ် ပကထံၣ်ဘၣ်ဝဲဒၣ် စီၤအၤဘြၤဟၣ်အတၢ်နာ်ယွၤန့ၣ်လီၤ. စီၤအၤဘြၤဟၣ် ဖဲအဝဲကဘၣ်လုၢ်ထီၣ်ဝဲဒၣ် အဖိခွါစီၤအံၤစဲးန့ၣ် အဝဲတကဒံကဒါဘၣ်. စီၤအၤဘြၤဟၣ်နာ်ဝဲဒၣ်လၢ ယွၤကမၤတၢ်လီၤ. စီၤအၤဘြၤဟၣ်အဝဲစံးဘၣ်ဝဲဒၣ်အဖိခွါလၢ ယဖိခွါဧၢ, ယွၤကထံၣ်န့ၢ်ဒၣ်သိဖိလၢ တၢ်လုၢ်မ့ၣ်အူအဂီၢ်ဒၣ်ဝဲလီၤ. မ့ၢ်လီၤ စီၤအၤဘြၤဟၣ်ကျဲထီၣ်အမဲာ်, ဒီးကွၢ်တၢ်, ဒီးကွၢ်ကွၢ် သိဖါတဒုန့ၣ်အိၣ်လၢအလီၢ်ခံ လၢအဘၣ်ကွၢ်အသးလၢအနၢၤလၢသဃၣ်အကျါလီၤ. ဖဲန့ၣ်န့ၣ် စီၤအၤဘြၤဟၣ်န့ၣ် လဲၤဟံးန့ၢ်ဝဲဒၣ်သိဖါတဒုန့ၣ်ဒီး လုၢ်ထီၣ်အီၤလၢ တၢ်လုၢ်မ့ၣ်အူလၢအဖိခွါစီၤအံၤစဲးအလီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ် စီၤအၤဘြၤဟၣ် တၢ်ဆၢကတီၢ်လၢအဝဲဟးထီၣ်လၢအဟံၣ် ဒီးအတၢ်လဲၤကျဲအပူၤန့ၣ် ကစၢ်ယွၤစ့ၢ်ကီး စးထီၣ်အတၢ်သုးတၢ်ကျဲၤစ့ၢ်ကီးန့ၣ်လီၤ. ပဝဲအဖိမုၣ်ဖိခွါသ့ၣ်တဖၣ် ပမူမံခ့မံသပ့ၤမးလၢခံလီၤ. မ့မ့ၢ်ကစၢ်ယွၤလၢပစူၢ်အီၤနာ်အီၤ ပဘူၣ်အီၤဘါအီၤတဂၤအံၤန့ၣ် လၢပဝဲအဖိမုၣ်ဖိခွါသ့ၣ်တဖၣ်အဂီၢ်န့ၣ် အဝဲတမံခ့နီတဘျီဘၣ်. ထီဘိန့ၣ်ကွၢ်လီၤပှၤ, ဒ်န့ၣ်အသိးအဝဲတအိၣ်ကၢၣ်အိၣ်ကျူစ့ၢ်ကီး လၢပဝဲအဖိမုၣ်ဖိခွါတဖၣ်အဂီၢ်စ့ၢ်ကီးန့ၣ်ဘၣ်. ဒ်စီၤအၤဘြၤဟၣ် ကတဲာ်ကတီၤအဖိခွါလၢကလုၢ်ထီၣ်ဝဲအသိး ကစၢ်ယွၤစ့ၢ်ကီး ကတဲာ်ကတီၤဝဲ သိဖါတဒုစ့ၢ်ကီးန့ၣ်လီၤ. အဃိဒီး ဖဲပမၤတၢ်လၢတၢ်ဒိကနၣ်အခါန့ၣ် ယွၤမၤဆၢက့ၤတၢ်လၢ ပတၢ်ဒိကနၣ်အဃိစ့ၢ်ကီးန့ၣ်လီၤ. ဒ်ပနာ်အီၤအသိး အဝဲမၤလၢပှဲၤပတၢ်နာ်အီၤစ့ၢ်ကီးန့ၣ်လီၤ. တၢ်သၢမံၤတမံၤဒီးအကတၢၢ်တမံၤလီၤ. ယွၤအဲၣ်ဒိးလၢပကသ့စံးဘျုးအီၤ, ယွၤအဲၣ်ဒိးလၢ ပကသ့စံးဘျုးအီၤ. ပမ့ၢ်ကွၢ်လံာ်လူၤကၣ်အဆၢဖးဒိၣ်17 အဆၢဖိ11ဒီးတုၤလၢ19အပူၤန့ၣ် ပကထံၣ်ဘၣ်ဝဲဒၣ်ပှၤလိၤတဂ့ၤဆံဆဲၣ်ဂၤအဂ့ၢ်န့ၣ်လီၤ. ပသ့ၣ်ညါတ့ၢ်လံပဝဲကိးဒံကိးနီၢ်ဂၤဒဲးစ့ၢ်ကီးန့ၣ်လီၤ. ဖဲလၢပှၤဆံဆဲၣ်ဂၤအံၤ ဘျါက့ၤဝဲဝံၤအလီၢ်ခံန့ၣ် ပှၤလၢအဟဲက့ၤစံးဘျုးက့ၤတၢ်န့ၣ် မ့ၢ်ထဲပှၤတခီဘီမုၢ်ဖိ ပှၤၡၤမရံဖိတဂၤန့ၣ်လီၤ. ဖဲန့ၣ်န့ၣ် ကစၢ်ခရံာ်သံကွၢ်ဝဲဒၣ်ပှၤလၢအဟဲက့ၤဒီးစံးဘျုးအီၤတဂၤန့ၣ် ပှၤခွံဂၤန့ၣ် လဲၤတုၤဆူလဲၣ်, လဲၤတုၤဖဲလဲၣ်. အဝဲအံၤပာ်ဖျါထီၣ်က့ၤဝဲဒၣ် ကစၢ်ခရံာ်စ့ၢ်ကီး အဲၣ်ဒိးဝဲဒၣ်လၢ ပဝဲကစၢ်အဖိမုၣ်ဖိခွါသ့ၣ်တဖၣ် ပကသ့စံးဘျုးအီၤ လၢပတၢ်အိၣ်မူ ပတၢ်လဲၤခီဖျိအပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ပှၤလိၤတဂ့ၤ တဂၤလၢကသ့စံးဘျုးဘၣ်ကစၢ်ခရံာ်အဂီၢ် အဝဲဘၣ်လဲၤခီဖျိစ့ၢ်ကီး တၢ်ဆါအၢ, ဘၣ်တၢ်ကွၢ်တလီၤအီၤ, ဘၣ်တၢ်ထံၣ်ဆံးအီၤ, ဘၣ်တၢ်လဲၤကပာ်အီၤ, ဒီးဘၣ်အိၣ်ဒၣ်လၢသဝီအချၢ, ဒ်န့ၣ်အသိးတၢ်အီၣ်တၢ်အီစ့ၢ်ကီး ကကၤဝဲဒၣ်လၢအဂီၢ်လီၤန့ၣ် အဝဲအံၤ ပသမၢအီၤအလီၢ်တအိၣ်ဘၣ်. ဘၣ်ဆၣ် လၢအဝဲအတၢ်လဲၤခီဖျိဒ်သိးအံၤအဖီခိၣ်န့ၣ် အဝဲမ့ၢ်ဘၣ်ပှၤတဂၤလၢအသ့စံးဘျုးဘၣ်က့ၤ ကစၢ်ခရံာ်လၢအတၢ်အိၣ်မူအပူၤစ့ၢ်ကီးန့ၣ်လီၤ. လၢပကသ့စံးဘျုးယွၤအဂီၢ်န့ၣ် ပကဘၣ်လဲၤခီဖျိကွၢ်ဆၢၣ်မဲာ်စ့ၢ်ကီး တၢ်အကလုာ်ကလုာ်စ့ၢ်ကီးန့ၣ်လီၤ. ယအဲၣ်ဒိးတဲစ့ၢ်ကီး ယတၢ်လဲၤခီဖျိ အမ့ၢ်အတီတမံၤစ့ၢ်ကီးန့ၣ်လီၤ. ဖဲ 2023 လါမၢ်ၡး 21 သီန့ၣ် ပဝဲဒီဖိပၢ်ဃိးဂၤန့ၣ် ပဟဲက့ၤလၢ ဖၣ်အၣ် ဒီးတချုးလၢပဟဲက့ၤဒံးဘၣ်န့ၣ် ပဃ့ဆိတၢ်လၢကစၢ်ယွၤ လၢအဝဲကဆှၢပှၤ လၢပတၢ်ဟဲက့ၤကဒါက့ၤအပူၤစ့ၢ်ကီးန့ၣ်လီၤ. တၢ်ဆၢကတီၢ်ဘၣ်ဒီးပဟဲက့ၤပဝဲလီၤ. ပဟဲက့ၤတဆီဘၣ်တဆီဒီး ပဝဲဒီပုၢ်ဝဲၢ်ဖိသ့ၣ်တဖၣ်န့ၣ် ပအဲၣ်ဒိးအီၣ်မ့ၤ, ဖဲန့ၣ်ဆၢကတီၢ်န့ၣ် ပတဲဘၣ်အပၢ်န့ၣ် ပအဲၣ်ဒိးအီၣ်မ့ၤ, ဖဲန့ၣ်န့ၣ် အပၢ်န့ၣ်န့ၣ် အဝဲတဲဝဲဒၣ်ပုၢ်ဒ့ခွါကိးၡှ့န့ၣ် ပာ်တ့ၢ်သိလ့ၣ် ပကခါလီၤအီၣ်သကိးမ့ၤ, ဒီးပဟဲက့ၤတုၤလၢ ရီၣ်ဘၣ်အဆီၣ်တတီၤပူၤန့ၣ် ဒီးပခါလီၤဒီးပအီၣ်သကိးမ့ၤဖဲန့ၣ်လီၤ. ပအီၣ်မ့ၤအဆၢကတီၢ်န့ၣ် သိလ့ၣ်ဟဲဝဲဒၣ်တခိၣ်, ဖဲန့ၣ်န့ၣ် သိလ့ၣ်တခိၣ်အပူၤန့ၣ် မ့ၢ်ဝဲဒၣ် သုးမုၢ်သံၣ်ဘိသ့ၣ်တဖၣ်အသိလ့ၣ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ်န့ၣ် ဖဲပအိၣ်တၢ်လီၢ်န့ၣ် အဝဲသ့ၣ်ခါလီၤစ့ၢ်ကီးလီၤ. အဝဲသ့ၣ်ခါလီၤဝံၤဒီး ရၤလီၤအသးလၢတၢ်လီၢ်ဝဲန့ၣ်အပူၤ ဖဲန့ၣ်အဆၢကတီၢ်န့ၣ် အပၢ်န့ၣ်တဲဝဲဒၣ် မၤချ့ထီၣ်သုသးတစဲး တၢ်ဆၢကတီၢ်န့ၣ် မၤအသးလၢတဘၣ်ဂီၤစ့ၢ်ကီးဘၣ်. အဃိသတး လၢအပၢ်န့ၣ်တဲပှၤဒ်န့ၣ်အဆၢကတီၢ်န့ၣ် ပအီၣ်က့ၤမ့ၤမးတနုာ်လၢၤဘၣ်. ပပာ်တ့ၢ်ပမ့ၤဖဲန့ၣ်ဒီး ပဟဲက့ၤထီၣ်ဆူသိလ့ၣ်အပူၤဒီးပဟဲက့ၤန့ၣ်လီၤ. ပဟဲက့ၤအိၣ်တတီၤဖိဒီးအပၢ်န့ၣ်တဲဝဲဒၣ် သုကလဲၤအဖှံဧါ. ဖဲန့ၣ်န့ၣ် ဒီပုၢ်ဝဲၢ်တနီၤဒုန့ၣ် လဲၤအဖှံ အိၣ်တတီၤဖိဒီးသိလ့ၣ်န့ၣ်ဟဲထီၣ်ဝဲဒၣ်တခိၣ်, ဖဲန့ၣ်အဆၢကတီၢ်န့ၣ်နီၤ ပှၤလၢသိလ့ၣ်တခိၣ်န့ၣ်ဟဲန့ၣ်န့ၣ် အဝဲခါလီၤဒီးသူၣ်အိၣ်သးအိၣ်ဘၣ်ပှၤဒီး တဲဝဲဒၣ်လၢ သုကလဲၤဖဲလဲၣ်နီၤ, သုကက့ၤဖဲလဲၣ်. ဖဲန့ၣ်န့ၣ် ပတဲလၢ ပကဟဲက့ၤဆူတီအူန့ၣ်လီၤ. ဖဲန့ၣ်န့ၣ် အဝဲတဲဝဲဒၣ် သုမ့ၢ်က့ၤဘၣ်ဖုဒုန့ၣ်နီၤ 15 မံးနံးအကတီၢ်ပူၤန့ၣ် သုကထံၣ်ဘၣ်ဝဲဒၣ် တၢ်ဒုးတၢ်ယၤန့ၣ်လီၤ. ဖဲန့ၣ်န့ၣ် မၤအသးဒ်သိးပသးန့ၣ်န့ၣ် ဘၣ်ကိၢ်တစဲးဖိ, ပဆိကမိၣ်လၢအပၢ်န့ၣ်န့ၣ် မ့ၢ်ဟဲက့ၤထီၣ်ဆူပအိၣ်န့ၣ် ပကတဲပျးအီၤဒီးအဝဲန့ၣ်န့ၣ် ကတဲပှၤဒ်လဲၣ်မ့ၢ်နီၤ, ပကက့ၤထီၣ်ဧါ, မ့တမ့ၢ်အီၤဒီး ပကဟဲက့ၤထီၣ်ဆူ ဖၣ်အၣ်, ဖဲန့ၣ်န့ၣ် အပၢ်န့ၣ်တဲဝဲဒၣ် ပကက့ၤဒၣ်ဆူတီအူန့ၣ်လီၤ. ဖဲန့ၣ်န့ၣ်ဒီးပုၢ်ကိၣ်ၡှ့ ဒ်အမ့ၢ်ပှၤနီၣ်သိလ့ၣ်တဂၤအသိးဒီး ဘၣ်နီၣ်ထီၣ်သိလ့ၣ်ဒီး ပဟဲက့ၤလီၤ. မ့ၢ်စဲဃဲၤလီၤ, ပဟဲက့ၤတတီၤဖိဒီး တၢ်ဒုးစဲဃဲၤလီၤ. ဖဲန့ၣ်န့ၣ်ဘီန့ၣ် အပၢ်န့ၣ်တဲဝဲဒၣ်ပုၢ်ကိၣ်ၡှ့န့ၣ် နီၣ်သိလ့ၣ်ချ့ချ့, ပုၢ်ကိၣ်ၡှ့န့ၣ် ဒ်အပၢ်တဲအီၤအသိးန့ၣ် ဒိကနၣ်ဝဲလီၤ. ဒီးပဟဲက့ၤဒၣ်လၢတၢ်ဒုးအပူၤလီၤ. ဘၣ်ဆၣ်သနာ်က့န့ၣ်နီၤ ပသ့ၣ်ညါလၢ ဒ်ပဃ့ဆိတၢ်လၢကစၢ်ယွၤအသိးန့ၣ် ကစၢ်ယွၤန့ၣ် ဒိကနၣ်ပတၢ်ထုကဖၣ်လီၤ. မၤပူၤမၤဖျဲးပှၤလၢတၢ်ကီတၢ်ခဲအပူၤစ့ၢ်ကီးန့ၣ်လီၤ. အဃိသတးဒီး ယပလၢၢ်ဘၣ်လၢတၢ်လဲၤခီဖျိတမံၤအံၤအဖီခိၣ်စ့ၢ်ကီးန့ၣ် ကစၢ်ယွၤမူတဒုလဲၤခီဖျိပှၤန့ၣ် ပကစံးဘျုးဘၣ်အီၤဒီးပကအုၣ်ဘၣ်ပသးလၢတၢ်ဂ့ၢ်တမံၤအံၤအဖီခိၣ်န့ၣ် တအိၣ်ဘၣ်မ့ၢ်နီၤ. ခီဖျိလၢအဝဲဒုးလဲၤခီဖျိပှၤလၢ တၢ်သံကဒုကစၢၢ်ကဆူးအပူၤဒ်သိးအံၤအဃိသတးန့ၣ် ပကဲထီၣ်ဘၣ်တၢ်အုၣ်သးလၢအဂီၢ် လၢတၢ်ဂ့ၢ်တမံၤအံၤအဖီခိၣ်စ့ၢ်ကီးန့ၣ်လီၤ. ပတၢ်အိၣ်မူပတၢ်လဲၤခီဖျိအပူၤန့ၣ် ပကလဲၤခီဖျိတၢ်ဒုန့ၣ် ကအိၣ်ဝဲဒၣ်ဂၤမံၤဂၤမံၤလီၤ. တဘျီတဘျီန့ၣ်ကမုာ်ဝဲ, တဘျီတဘျီဒုန့ၣ်ကဆူၣ်ဝဲ, ဘၣ်ဆၣ်လၢတၢ်လဲၤခီဖျိသ့ၣ်တဖၣ်အံၤအဖီခိၣ်န့ၣ် ပသ့ၣ်ညါဘၣ်လၢကစၢ်ယွၤန့ၣ် တလဲၤသဒၣ်ပှၤနီတဘျီဘၣ်. ထီဘိဒီးထီဘိန့ၣ် အဝဲအိၣ်ဘူးဒီးပှၤ ခီဖျိလၢပအိၣ်ဘူးဒီးအီၤအဃိသတးန့ၣ်လီၤ. လံာ်ထါစံးထီၣ်ပတြၢၤ 103 အဆၢဖိ 1 ဒီးတုၤလၢ 2 န့ၣ် ပာ်ဖျါထီၣ်ဝဲဒၣ်, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. တၢ်ကတိၤလၢခံကတၢၢ်တစဲးလီၤ. ပတၢ်ဂ့ၢ်လၢအစံးဘၣ်ပှၤလၢတနံၤညါအံၤန့ၣ် ယွၤအဲၣ်ဒိးလၢပမၤတၢ်မနုၤလဲၣ်. ယွၤအဲၣ်ဒိးလၢပမၤတၢ်မနုၤလဲၣ်. တၢ်တၢတမံၤန့ၣ် ယွၤအဲၣ်ဒိးလၢပကကဲထီၣ်တၢ်ကပီၤလီၤ. ခံမံၤတမံၤန့ၣ် ယွၤအဲၣ်ဒိးလၢပကစူၢ်အီၤနာ်အီၤလၢလၢပှဲၤပှဲၤလီၤ. သၢမံၤတမံၤဒီးအကတၢၢ်တမံၤန့ၣ် ယွၤအဲၣ်ဒိးလၢပကသ့စံးဘျုးအီၤ လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. တနံၤအံၤ ပမ့ၢ်ကျဲးစၢးအိၣ်မူဒ်ကစၢ်ယွၤအကလုၢ်ကထါကတိၤတၢ်ဒီးပှၤအသိးန့ၣ် ပကဘၣ်ဆိၣ်ဂ့ၤသပှၢ်ကတၢၢ်လီၤန့ၣ် အဝဲအံၤပသမၢအီၤအလီၢ်တအိၣ်ဘၣ်န့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ် လၢလီၢ်ဘူး လၢလီၢ်ယံၤကိးဒံကိးနီၢ်ဂၤဒဲး ထူးထူးတီၤတီၤ, ဒီးတုၤလီၤတၢ်လီၢ်တၢ်ပှဲၤတက့ၢ်. တၢ်ဘျုးဒိၣ်မးန့ၣ်လီၤ.